ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တဂီၤညါအံၤန့ၣ်ဒီး ယဟံးန့ၢ်ဝဲဒၣ်တၢ်ကစီၣ်တခါလၢ KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ်န့ၣ်လီၤ. အနီၢ်ကီၢ် KIC ကွဲးလီၤတၢ်ကစီၣ်န့ၣ်အိၣ်လၢ တဘျုးခါညါနီၤ လၢအဲၣ်ဒိးဒုးသ့ၣ်ညါတံၤသကိးသ့ၣ်တဖၣ်နီၤ. ဘၣ်ဆၣ်နာ်က့ဒီးန့ၣ်ဒီး တဘျီဘျီဒီး တချုးတဒၣ်ဘၣ်နီၤ ခီဖျိလၢတၢ်ဖံးတၢ်မၤအဃိန့ၣ်လီၤ. ကဲ, တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ်အခိၣ်တီဒ်အံၤ တဲဝဲသုးတြိၤ 44 စုတီၤအဖီလာ် ခမရ 207 သုးရ့ၣ်ခိၣ် သုးစကီၤပြံ ကၠီၤနံၤစိ နုာ်လီၤမၤ CDM အဝဲန့ၣ် ပယီၤအသုးတြိၤ 44 အသုးနီၣ်ဂံၢ် ဝံၤဘျီန့ၣ်ဒီး ခမရ 207 တၢ်တဂၤကဲဝဲဒၣ်သုးရ့ၣ်ခိၣ်နီၤ ကဲဝဲဒၣ်သုးစကီၤပြံ အမံၤလၢကၠီၤနံၤစိ တၢ်တဂၤအံၤန့ၣ် နုာ်လီၤမၤဝဲဒၣ် CDM နီၤ. တၢ်လၢ CDM န့ၣ်ဒီး ပသ့ၣ်ညါတၢ်လီၤ ပှၤလၢအကဲပယီၤပဒိၣ်သုးမ့ၢ်ဂ့ၤ ကသံၣ်သရၣ်မ့ၢ်ဂ့ၤ ကၠိသရၣ်မ့ၢ်ဂ့ၤ ပၢၤကီၢ်မ့ၢ်ဂ့ၤ နီၤ သ့ၣ်တဖၣ်န့ၣ် လၢတဒိကနၣ် တမၤထွဲ မ့ၢ် online အတၢ်နဲၣ်လီၤဘၣ်သ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် အခီပညီ ပှၤမၢလဲၤမၤတၢ်တလဲၤဘၣ် အဃိသတးဒီး ပှၤသ့ၣ်တဖၣ်န့ၣ် မၤဝဲဒၣ် CDM အဃိသတး မ့ၢ် online တဆံၣ်နီၤကွၢ်အီၤဘၣ် လူၤဖီၣ်တပျၢ်ဃီလီၤ. အဃိသတးဒီးတၢ်တဂၤအံၤန့ၣ် ကၠီၤနံၤစိတဂၤအံၤန့ၣ် အဝဲနုာ်လီၤမၤဝဲဒၣ် CDM လၢတၢ်ဂ့ၢ်တၢ်ကျိၤမနုၤလဲၣ် ပကလဲၤကွၢ်သကိးအီၤတက့ၢ်. တၢ်ကစီၣ်န့ၣ် ကွဲးဝဲဒၣ်မုၢ်နံၤမုၢ်သီန့ၣ် လါ July 21 သီ ဖဲမဟါတနံၤနီၤ 2022 နံၣ် KIC ကဲ တၢ်ကစီၣ်ခိၣ်တီဖီလာ်ကွဲးဝဲဒၣ်ဒ်အံၤ, သုးမီၤစိရိၤအသုးတြိၤ 44 စုတီၤဖီလာ် ခမရ 207 သုးရ့ၣ်ခိၣ် သုးစကီၤပြံ ကၠီၤနံၤစိ လၢအဟဲထီၣ်မၤရှဲလဲ မၠၣ်ဝတံၣ်ကလံၤထံး ဖလူ ဂီၤလ့ နီၢ်သိထၣ်ကွံာ်တၢ်လီၢ်အံၤန့ၣ် ဖဲအပူၤကွံာ် လါယူၤလံ 16 သီအနံၤ လါ July ဖဲအပူၤကွံာ်လီၤ. အဝဲဟဲက့ၤနုာ်လီၤမၤ CDM အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်ပယီၤအသုးရ့ၣ်ခိၣ်တဂၤ လၢဆိကမိၣ်တၢ်ဒ်လဲၣ်ဒုးတဲတဘၣ်ဘၣ် ဘၣ်ဆၣ်သနာ်က့ဒီးန့ၣ်ဒီး ပကတဲတ့ၢ်မး တၢ်ဆၢ အဝဲဒၣ်လၢအပူၤကွံာ်န့ၣ်နီၤ အဝဲအိၣ်ဒီးမူဒါလၢကဘၣ် ဟဲထီၣ်ဝဲဒၣ် ဟဲထီၣ်မၤရှဲကွံာ်ဝဲဒၣ် မၠၣ်ဝတံၣ်ကလံၤထံး ဖလူ တၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ဒီး ဖဲ 16 သီဖဲအပူၤကွံာ်န့ၣ်ဒီး အဝဲဒၣ်ဟဲက့ၤမၤဝဲဒၣ် CDM နီၤ အဝဲန့ၣ်မ့ၢ်ဝဲဒၣ် တၢ်ကစီၣ်ခိၣ်တီဖီလာ်န့ၣ်လီၤ. ကဲ တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ ခီဖျိတအဲၣ်ဒိးဆဲးမၤတၢ်လၢသုးမီၤစိရိၤအစုတီၤဖီလာ်လၢၤဘၣ်, ဒီးသးလၢအဲၣ်ဒိးဒုးတၢ်တအိၣ်လၢၤဘၣ်အဃိ ဘၣ်ဟဲက့ၤမၤ CDM ဒ်အံၤလီၤအဂ့ၢ်န့ၣ် သုးစကီၤပြံ ကၠီၤနံၤစိစံးဝဲဒ်အံၤန့ၣ်လီၤ. အဝဲအံၤန့ၣ် ပာ်ဖျါထီၣ်ဝဲဒၣ် လၢတဲဝဲဒၣ် သးလၢအဲၣ်ဒိးဒုးတၢ်တအိၣ်လၢၤဘၣ် တၢ်လၢနကဲထီၣ်သုးမ့ၢ်တုၤလၢသးလၢနအဲၣ်ဒိးဒုးတၢ်တအိၣ်လၢၤဘၣ်ဘျီန့ၣ်ဒီး အခီပညီန့ၣ် ပကတဲတ့ၢ်မးလၢနကၠီၤကျိဒီးအဘျုးတအိၣ်လၢၤဘၣ် အခီပညီနသးတပာ်လၢၤဘၣ် သးတအိၣ်လၢၤဘၣ် တဘၣ်သးမၤလၢၤဘၣ်န့ၣ်လီၤ. အဝဲအံၤန့ၣ် ပာ်ဖျါထီၣ်ဝဲဒၣ်ဒ်လဲၣ်န့ၣ် ပကလဲၤကွၢ်သကိးတက့ၢ်. ကွဲးဝဲဒၣ်ဒ်အံၤ သုးစကီၤပြံ ကၠီၤနံၤစိအတၢ်ကတိၤတဲဝဲ တၢ်လၢသုးဖိအကလုၢ်န့ၣ် ယတအဲၣ်ဒိးနၢ်ဟူလၢၤဘၣ်, တအဲၣ်ဒိးမၤလၢၤဘၣ်, တအဲၣ်ဒိးနၢ်ဟူလၢၤဘၣ်, ဒီးတအဲၣ်ဒိးမၤလၢၤဘၣ်. အခီပညီတၢ်ဘျဲဘၣ်အီၤတကးဒံးဘၣ်, ယဆိကမိၣ်သးဘျဲဆဲးတကဲနီၢ်ဆိပှၤကညီတဲဝဲ. ဝံၤဘျီန့ၣ် ကွဲးဝဲဒၣ် မၢပဒုးတၢ်လၢတၢ်မဲာ်ညါ, တဒွးဝဲလၢကျဲနုာ်လီၤ ကျဲဂုာ်လီၢ်ခံဘၣ်, မၢပထီၣ်ဒုးတၢ်အဃိ, မ့ၢ်သံဒီးသံ, မ့ၢ်တသံဘၣ်ဒီးပှၤကဖီၣ်သမူပှၤအဃိ, ယဆိကမိၣ်လၢယကနုာ်လီၤမၤ CDM အတၢ်ကူၣ်န့ၣ်ထီၣ်လၢန့ၣ်ဆၢကတီၢ်ခါလံတဲဝဲဒၣ်, မ့ၢ်အတၢ်ကူၣ်န့ၣ် တၢ်လိၣ်ထီၣ်ဖးထီၣ်န့ၢ်အီၤပှဲၤသီပှဲၤလါလံဒီးဒုးတဲတဘၣ်ဘၣ်, ဘၣ်ဆၣ်သနာ်က့ဒီး အဝဲပာ်ဖျါထီၣ်ဝဲဒၣ် လၢအတၢ်တူၢ်ဘၣ်သ့ၣ်တဖၣ်န့ၣ် ပှၤနီၣ်ထီၣ်နၤနၤန့ၣ်ကျီၢ်နၤန့ၣ်ပနၢ်ဒံး နလဲၤတဘူၣ်ဘၣ်နဘၣ်လဲၤ, ပျံၤကီၢ်သူလ့ၤဒီးပျံၤဒိၣ်ဒိၣ်, ကီၢ်သူလ့ၤ အသုးပာ်ဖှိၣ်ဒီးအဖုအါလဲၣ်ဒီး မ့ၢ်ဖဲလဲၣ်တဖုဖဲလဲၣ်တဖု, အဃိသတးဒီးအသုဝဲနာ်က့အခိၣ်နူာ်ဆူၣ်ယံၤ, ဝံၤဘျီန့ၣ် အဝဲကွဲးဝဲဒၣ်ဒ်အံၤ, ယဒုးတၢ်တကဲလၢၤဘၣ်, ယတဲပျးယသုးခိၣ် အဝဲနာ်က့အဲၣ်ဒိးမၤ CDM, ပှၤသုးဖိလၢအဂၤနာ်က့ အဲၣ်ဒိးမၤ CDM အိၣ်မ့ၢ်နီၤ, အဃိန့ၣ် ယစံၣ်ဖျိးထီၣ်လၢသုးကျိၤပူၤ, ဒီးမ့မ့ၢ်အဝဲခီန့ၣ် ပၣ်ဃုာ်လၢသုးကျိၤအကျါ, အဃိ ယစံၣ်ထီၣ်တဂၤလီၤ. အဂ့ၢ်န့ၣ် စံးဝဲန့ၣ်လီၤ. အဝဲန့ၣ် သုးစကီၤပြံကၠီၤနံၤစိအတၢ်ကူၣ်ထီၣ်နီၤ တၢ်ကူၣ်ထီၣ်ဃဲဃဲလံနီၤ တဲဝဲဒၣ်သးဒုးတၢ်တကဲလၢၤဘၣ် တဲဝဲ, ဒီးမ့ၢ်စဲဃဲၤလီၤ တၢ်လၢနဖီၣ်ထီၣ်ကျိ နဖီၣ်ထီၣ်တၢ်စုကဝဲၤဘျီန့ၣ်ဒုး နသးလၢအဒုးတၢ်မ့ၢ်တအိၣ်လၢၤဘၣ်န့ၣ် ယဆိကမိၣ်သးလၢနတလိၣ်မၤဘၣ်နီၤ မၤဝ့ၤမၤဝီၤတပျံၤတပျၢ်သးနသံခီလီၤလီၤလီၤ. အဃိသတးဒီးန့ၣ် တဲဝဲဒၣ် တၢ်လၢတၢ်ဂ့ၢ်တခါအံၤန့ၣ် တမ့ၢ်လၢအဝဲဒၣ်ကတူၢ်ကစုဝဲဒၣ်ထဲတဂၤတမ့ၢ်ဘၣ်. တၢ်ကစီၣ်တဲဝဲဒၣ်လၢအသူဝဲအကျါကဒဲကဒဲနာ်က့န့ၣ် တၢၣ်ပီၣ်တၢၣ်ပီလိာ်သးယ့ၣ်နီၤ တဲဝဲဒၣ်သးတဲပၠးသးသုးခိၣ်နီၤ သးသုးခိၣ်နာ်က့ တၢ်အဲၣ်ဒိးမၤ CDM ယ့ၣ် တဲဝဲ တကးဒံးဘၣ်နီၤ ပှၤသုးဖိလၢအဂၤသ့ၣ်တဖၣ်သနာ်က့ တၢ်ဘျဲဘၣ်အီၤလံ ဘၣ်သးမၤ CDM စ့ၢ်ကီးလီၤ တဲဝဲ. အဃိသတးန့ၣ်ဒီး မ့ၢ်တၢ်ခွဲးတၢ်ယာ်လီၤဖျဲၣ်လီၤဟိဒ်လဲၣ်သ့ၣ်ညါဘၣ် တဲဝဲသးစံၣ်ဖျိးထီၣ်တဂၤသဝးသုဘၣ်နီၤ မ့မ့ၢ်လၢသးသုးခိၣ်ဒီးပှၤသုးဖိသ့ၣ်တဖၣ်န့ၣ် ပာ်လၢသုးကျိၤဒီး ပှၤဝီထီၣ်ဒီးဘၣ်လဲၤဝဲဒၣ်န့ၣ်လီၤ. ကဲ ကွဲးကဒီးဝဲဒၣ်ဆူမဲာ်ညါဒ်အံၤ သုးစကီၤပြံကၠီၤနံၤစိ လၢအဟဲက့ၤမၤ CDM အံၤ ဖဲအပူၤကွံာ် 2021 လါ December 15 သီအနံၤ ခီပညီဖဲမဟိတနံၣ်နံၣ်လၢာ်န့ၣ် ပၣ်ဃုာ်ဝဲဒၣ်လၢတၢ်ဟဲထီၣ်မၤရှဲ လ့က့ၢ်ကီးဝ့ၢ်သီဟီၣ်ကဝီၤပူၤ ဒီးဖဲန့ၣ် ခီဖျိအဝဲဘၣ်ဒီးမ့ၣ်ပိၢ်အက့ၢ်အခီအဃိ အဝဲဘၣ်ကူစါယါဘျါအသးလၢမၠၣ်ဝတံၤ သ့ၣ်ကါညံၣ်နီၤ တၢ်ဆါဟံၣ် ယံာ်ဝဲ 3 လါဝံၤအလီၢ်ခံ တၢ်ဖီခိၣ်ဟ့ၣ်လီၤအီၤတၢ်ကလုၢ် လၢကဘၣ်လဲၤကဒီးတၢ်မဲာ်ညါအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. နီၤ အဝဲပာ်ဖျါထီၣ်ဝဲဒၣ် တၢ်ကစီၣ်ကွဲးဖျါထီၣ်ဝဲဒၣ်လၢ သုးစကီၤပြံတဂၤအံၤန့ၣ် ဖဲလါ December 15 သီဝဲန့ၣ် ဖဲတၢ်ဒုးကဲထီၣ်သီသီလီၤ. ဖဲအဝဲဒၣ်လ့က့ၢ်ကီးန့ၣ် ဒီးအဝဲပၣ်ဃုာ်စ့ၢ်ကီးလၢပှၤကျါ တဲဝဲဒၣ် နီၤ ပၣ်ဃုာ်ဝဲဒၣ်လၢပှၤကျါ အဃိသတးဒီးန့ၣ်ဒီး တဲဝဲ အတၢ်န့ၣ် အတၢ်ဘူၣ်တဂ့ၤန့ၢ်အီၤဘၣ်နီၤ မ့ၢ်တဲဒ်သိး ပှၤမုၢ်ဆ့ၣ်မုၢ်ဂီၤတၢ်ကတိၤန့ၣ် အတၢ်ဘူၣ်တဂ့ၤဘၣ်န့ၣ် ပှၤဖးအံၤ အဝဲဘျးဝဲဒၣ်ဒီးသူလ့ၤ အမ့ၣ်ပိၢ်အက့ၢ်ဖဲန့ၣ်အခီဖဲန့ၣ် တဲဝဲဒၣ် မ့ၢ်ဘၣ်ပှဲၤတီၤလဲၣ်ဒုးတဲတဘၣ်ဘၣ်နီၤ ခီဖျိလၢအဝဲဒၣ်ဘၣ်ဒိဘၣ်ထံးအဃိသတးန့ၣ်ဒီး တၢ်ကစီၣ်တဲဝဲဒၣ်လၢအဝဲဘၣ်ကူစါယါဘျါအသးနီၤ ဖဲမၠၣ်ဝတံၤ ကိးဝဲဒၣ်သ့ၣ်ကါညံၣ်နီၤ အတၢ်ဆါဟံၣ်အပူၤ နီၤ တမ့ၢ်ယံာ် 3 သီဘၣ် အတၢ်န့ၣ်ယံာ်တပျုာ်ဝဲဒၣ် 3 လါ ယဆိကမိၣ်သးမ့ၢ် 3 လါဒီး အတၢ်န့ၣ်ကစၢၢ်ပျ့ၤတဘျုးက့လီၤ ယဆိကမိၣ်ဒ်န့ၣ် နီၤ ဝံၤအတၢ်ဆါဘျါဘျီန့ၣ်ဒီး ပမ့ၢ်တဲတၢ်ကတိၤလၢာ်လၢာ်န့ၣ် တၢ်ကလုၢ်လီၤကဒီးအဝဲဒၣ်ကဘၣ်လဲၤကဒီးလၢတၢ်မဲာ်ညါ အဃိသတးန့ၣ် ယဆိကမိၣ်သးလၢပှၤဖးဝဲအံၤ ဖဲအိၣ်တၢ်ဆါဟံၣ်ခါဒီး ယဆိကမိၣ်သးအသးန့ၣ် ကဆိကမိၣ်တၢ်လဲၤညီခုၣ်လိၣ်နွဲၣ်လိၣ် ခုၣ်လိၣ်နွဲၣ်လိၣ် မ့ၢ်ယကဘၣ်မၤကလဲၣ် မ့ၢ်ယကဘၣ်စံၣ် မ့ၢ်ယကဘၣ်အိၣ်ခိး ယဆိကမိၣ်သး အတၢ်ကူၣ်န့ၣ် ကထီၣ်မျိုးလၢဆံလၢအကယၤညါ နီၤ အဃိသတးဒီးအဝဲန့ၣ် တၢ်ကစီၣ်ကွဲးဖျါဝဲဒၣ်ဒ်န့ၣ် ဝံၤဘျီန့ၣ် တဲဝဲဒၣ်ဒ်အံၤ ကွဲးကဒီးဝဲဒၣ်စးထီၣ်ဖဲ 2022 လါယူၤလံ 2 သီ နီၤ ခီပညီဖဲလါတဘ့ၣ်အံၤလီၤထီၣ်သီ နီၤ အဆၢကတီၢ်န့ၣ် အနံၤ တဲဝဲဒၣ် တၢ်ဒုးစးထီၣ်ကဲထီၣ်ဝဲဒၣ်ဖဲဖလူဂီၤလ့ၤ နီၤ သိထၣ်ကွ့ၣ် ကျဲမုၢ်ခိၣ်အခါ ခီဖျိ KNLA ကဝီၤဃာ် အဝဲသ့ၣ်ကရူၢ်အဃိ အဝဲအိၣ်ကတာ်ထီသးလၢတၢ်ဒုးအပူၤ ဒီးတအီၣ်ဘၣ်မ့ၤကအိၣ်ဝဲ 9 သီဃၣ်ဃၣ်ညါအဂ့ၢ်န့ၣ် အဝဲစံးဝဲန့ၣ်လီၤ. နီၢ်ကၠီၤနံၤစိပာ်ဖျါထီၣ်ကဒီးဝဲဒၣ် နီၢ်ဖဲ 2 သီလါ July အပူၤကွံာ်န့ၣ် နီၢ်ဖလူဂီၤလ့ၤတၢ်ဒုး နီၢ်ကဲထီၣ်ကဒီးဝဲဒၣ်ဖဲန့ၣ်န့ၣ် တဲဝဲ နီၢ်အဝဲသ့ၣ်ဒီးအပှၤသ့ၣ်တဖၣ်န့ၣ် သူလ့ၤသုးကဝီၤတံၢ်ဃာ်သုဝဲသ့ၣ်တဖၣ်န့ၣ် နီၢ်ကဝီၤတံၢ်ဃာ်သုဝဲသ့ၣ်တဖၣ်န့ၣ် အဃိသတး နီၢ်ခီဖျိလၢတၢ်ကဝီၤတံၢ်တဘျီညါ ကဲထီၣ်ဝဲဒၣ်တၢ်ကီတၢ်ခဲလၢကၠီၤနံၤစိဒီးအသကိးသ့ၣ်တဖၣ် ဘၣ်မနုၤအဃိသတးလဲၣ် အဝဲဘၣ်ကိးတပျုာ်ထုးဝဲဒၣ်မ့ၤန့ၣ် 9 သီတဲဝဲဒၣ် ယဆိကမိၣ်ဖဲကိးမ့ၤ 9 သီဆၢကတီၢ်ခါဒုး မ့ၢ်ဆူၣ်ယၤမ့ၢ်ထီၣ်မ့ၢ်လဲၤစံၣ်ဖျိးဘၣ်ဖုလၢအသူဝဲကျါဒုးဘၣ်ဒီးဒွးဝဲဘၣ်ယ့ၢ်လီၤ. နီၢ်အီလီၤ ယဆိကမိၣ်သးထွံၣ်သးဃ့ ထွံၣ်သးဃ့ထွံၣ်လိၤဖှိၣ်ထီၣ်ဒုးန့ၣ် မ့ၢ်လဲၤစံၣ်နပအီလီၤ ယဆိကမိၣ်သး တၢ်ဒိးဘၣ်တၢ်နီတမံၤ အဃိသတးဒီးန့ၣ်ဒီး အဝဲန့ၣ် အနီၢ်ကစၢ်ဒၣ်ဝဲပာ်ဖျါလီၤ တဲဝဲဒၣ်ကဘၣ်ကိးဝဲဒၣ်မ့ၤန့ၣ် 9 သီဃၣ်ဃၣ်ညါ တဲဝဲ ခီဖျိလၢ သူလ့ၤသုးပာ်ဖှိၣ်သ့ၣ်တဖၣ်အတၢ်ကဝီၤတံၢ်ဃာ်အီၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ လၢန့ၣ်အမဲာ်ညါ ခီဖျိတၢ်သံ တၢ်ဘၣ်ဒိဘၣ်ထံးအိၣ်အါမးလၢတၢ်ဒုးပူၤအဃိ အဝဲဂုၤကဒါအလီၢ်ခံဝံၤ အလီၢ်ခံ ပာ်တ့ၢ်ကွံာ်ဝဲကျိစဲးဒီးသုးတၢ်ဖိတၢ်လံၤလၢအဖီၣ်ဝဲတဖၣ်အံၤ ဒီးဟဲက့ၤမၤ CDM လီၤ. အဂ့ၢ်န့ၣ် စံးအါထီၣ်ဝဲန့ၣ်လီၤ. ဖဲန့ၣ်ဝံၤအလီၢ်ခံန့ၣ်ဒီး အဝဲ ဂုၤကဒါက့ၤအလီၢ်ခံ တၢ်ကစီၣ်တဲဝဲဒၣ်ဒ်န့ၣ်နီၤ. ဂုၤကဒါက့ၤအလီၢ်ခံဝံၤဘျီန့ၣ် အဝဲသူဝဲဒၣ်တၢ်ဆၢကတီၢ်ဖဲန့ၣ်ခါန့ၣ်လီၤ. တၢ်ကစီၣ်ကွဲးဝဲဒၣ်လၢပာ်တ့ၢ်ကွံာ်ဝဲဒၣ်အကျိစဲးနီၤ ဒီးသုးတၢ်ဖိတၢ်လံၤလၢအဖီၣ်ဝဲဒၣ်သ့ၣ်တဖၣ် ဟဲက့ၤစံၣ်ဖျိးဒီးမၤဝဲဒၣ် CDM န့ၣ်လီၤ. ပှၤဝဲခိၣ်နူာ်စှၤ ယဆိကမိၣ်သးလၢမ့ၢ်ကဲသုးတံၢ်တံၢ်ဒံးဒုး နစံၣ်ဝ့စံၣ်ဝီဖဲဟီၣ်ကဝီၤဝဲန့ၣ် ယဆိကမိၣ်သးတကဲထီၣ်ဘၣ်. ဂ့ၤဂ့ၤ နခီၣ်လီၢ်တအိၣ်လၢၤဘၣ်. နဟဲဒုးနခီၣ်လီၢ်အိၣ်မး ယဆိကမိၣ်သးဂ့ၤဂ့ၤ ယံာ်ထီၣ်ယံာ်ထီၣ်ဒုး နက့ၤနခီၣ်လီၢ်တအိၣ်လၢၤဘၣ်. နကကဲထီၣ်တၢ်နၢအုၣ်လၢကျဲကပီၤကျဲကပၤလီၤ. မ့ၢ်ပှၤကခူၣ်လီၤနၤ ပှၤတခူၣ်လီၤနၤဘၣ် တၢ်တခါန့ၣ်ဒုး ယတဲတဘၣ်ဘၣ်. တၢ်ဒုးတၢ်ယၤပူၤ ယဆိကမိၣ်သးလၢဒုၣ်ဒါပှၤခူၣ်လီၤဘၣ်ကါ မ့ၢ်ပှၤတဲတဘၣ်ယဘၣ်. တၢ်မ့ၢ်လီၤကယၤဒုးပှၤကခူၣ်လီၤကြီသ့, မ့ၢ်တလီၤကယၤဘၣ်ဒုး ပှၤကပာ်နၢအုၣ်သံနၤယန့ၣ်န့ၣ်လီၤ. ယဆိကမိၣ်သးဒ်န့ၣ် လၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ်ဒ်အံၤ, ဖဲတလါအံၤ လါယူၤလံအတီၢ်ပူၤန့ၣ် သုးမီၤစိရိၤအသုးတြိၤ 44 အပှၤဟဲက့ၤပာ်ဖှိၣ်မၤသကိးတၢ်ဒီး KNLA သုးပာ်ဖှိၣ်အိၣ်ဝဲခဲလၢာ်ဃုဂၤလံအဂ့ၢ်န့ၣ် သ့ၣ်ညါဘၣ်လၢ KNLA သုးပာ်ဖှိၣ်အအိၣ်န့ၣ်လီၤ. ထဲသုးတြိၤ 44 လီၤနီၤ, လါ July အတီၢ်ပူၤန့ၣ် ပယီၤသုးတြိၤ 44 န့ၣ် ဟဲက့ၤပာ်ဖှိၣ်မၤသကိးတၢ်ဒီး ကီၢ်သူလ့ၤ ကညီတၢ်ထူၣ်ဖျဲးသုးမုၢ်ဒိၣ်ခဲလၢာ်န့ၣ် ဃုဂၤလံ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်လၢ KIC ကွဲးလီၤဝဲဒၣ် ဒီးယဒုးသ့ၣ်ညါတမူတကိးသ့ၣ်တဖၣ် လၢမုၢ်တဂီၤညါအံၤန့ၣ်လီၤ. လၢတၢ်ဂီၤပူၤဒုးပထံၣ်ဘၣ် ကၠီၤနၢၤစိအမဲာ်သၣ်ဒၣ်ခီ, တၢ်ပယီၤဒီးနကွၢ်လီၤဂာ်ပယီၤလီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်တခါ လၢယဟံးန့ၢ်ဝဲဒၣ်လၢ KIC ဒီးယဟဲဖး ဒုးနၢ်ဟူဒုးထံၣ်ဘၣ်တမူတကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ်လီၤ. ဒုးသ့ၣ်ညါပာ်ဖျါဆိပာ်စၢၤပှဲၤအံၤလီၤ. တၢ်ဘျုး.